အဝဲချံလီၤဘၢတဘ့ၣ်နၤ, ချံလီၤဘၢတဘ့ၣ်ဒီး ဖုယီၢ်ဟဲ တခါန့ၣ်လံ ใช่เหรอ กะลาโป๊มันไหลไปเหรอ ไม่ มันไม่ติดกับไอ้นู่นไอ้นี่เลยวะ เอ้ย เฮ้ย ပှၤတဂၤလၢလံ အကု ယတၢ်လဲၣ် ဘ့ၣ်လီၤခီၣ်ဖံးသၢပာ်ယံထံလီၤဘၢဒိၣ်ရၤမး ပလါက့တအိၣ်ဘၣ် ကလၤဘိပာ်ယံ เดี๋ยว เดี๋ยว ใจเย็น ใจเย็น เออ เออ เกิดจะสตาร์ทไม่ได้เลย ဒ်လဲၣ် ဝါ ဖုယီၢ်တယၢ်ထဲပဲဆွဲတယ် ဖုယီၢ်တယၢ်ထဲပဲဆွဲတယ် ရတယ် ဝါ ဖုယီၢ်တွံၢ်တဂၤလီၤ နကွၢ်န့ၣ် ဖဲလဲၣ် ပလ့ကွၢ် ပလ့ထုးထီၣ် ထုးထီၣ် အဒီဖျၢၣ် လၢအဖီလာ်န့ၣ် ခဏန့ၣ် ခဏန့ၣ် ဘၣ်နီတမံၤဘၣ် ဘာမဖြစ်ဘူးလေ အ့န့ၣ်နု အ့န့ၣ်နု ဘၣ်တွံၢ်ထီၣ်ချံတဘ့ၣ်ဒီး ပလဲၤယူၤညၣ်ချံတဘ့ၣ်န့ၣ်ကွၢ် ဘၣ်တွံၢ်ထီၣ်ဒီးကါဖးန့ၣ်ဒီး ဆါဘၣ်ဘၣ် ထါယမ့ၢ်လၢဖျိလၢ ယပိာ်အူန့ၣ် အိၣ်ဒီးပစ္စည်းဟီနီၤ နပာ်န့ၢ်အပှၤဒီး တၢ်ခါန့ၣ် မ့ၢ်တ့ၢ်ကဲလီၤဝဲ ဒၣ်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  ကကၢ်ကကၢ် ကၠိမဲာ်ကၠိမဲာ် ယၤလၢကိ ယၤဘံနီၤ ဝံတၢ်လီၤဘျၢသၢ ပရၤချံခါမ့ၢ်လီၤဘျၢနုာ် ထုးထီၣ်န့ၢ်လၢပရၤ အတထီၣ်ဖီနီၤကဲဒီးပရၤနီၤ ချံထးလဲၣ်လဲၣ်ဒီး ဖုယီၢ် เชือกขาดเลย ก็ตอนแรกผูกไว้นู่นน่ะ ထံထီၣ် တၢ်အံၤထံထီၣ် ဝံၢ်ဝဲချံလ့တဘ့ၣ်ဖးန့ၣ်ဒီးနီၤ အဘၣ်က့ ဖုယီၢ် ချံလ့တဘ့ၣ် ပှၤကၢချံတဘ့ၣ် နတီၢ်ဝဲကညီန့ၣ်တပူၤဒီး သးဝဲလဲၣ် ယသးန့ၢ်ဝဲလီၤ เมื่อวานถ่ายรูปมันยังอยู่ดีเลย น่าจะลมแรงเมื่อกี้ เชือกมันขาดคืน ก็ตอนแรกแพอยู่นู่น อยู่มันลอยมานี่ ลมมันแรงบ่ มันลอยมาหรือว่าเขาลาก ดีผมเอาไอ้ถังน้ำมาอันหนึ่งนี่หว่า ถ้าผมไม่เอามานี่ดูดิถังน้ ำ ดี อันนี้ไม่ลอยไป อันนี้มันติดอยู่กับไอ้นั่นน่ะ ขอ เออ โซลาร์เซลล์ผมพังแล้วมั้ง ไหน ข้างบนเหรอ เออ ไฟ ไฟไม่ถึงไฟ ပူယါတလိၣ်လဲၤလီၤလၢၤဘၣ် ဆၢထၢၣ်အိၣ်လၢတၢ်ဃၢၤ နမၤဘၣ်ကၠီၣ်နသးမၤလဲၣ် ဘၣ်ဟုးပှၤလီၤနတၢ်ဒုး ไม่มี มีแต่มัวมัว လၢန့ၣ် လၢနတၢ်ကူပၢ် န့ၣ်န့ၣ် ไม่เป็น မၢနမၤန့ၣ် မၤတသ့ နအီၣ်ပ့ၤနမၤ အီၣ်ပ့ၤပ့ၤ ဖဲလဲၣ်ဖဲလဲၣ် အီၣ်ပ့ၤပ့ၤ ဘၣ်ပာ်တၢ်အံၤ ဘၣ်ပာ်လၢန့ၣ် မ့ၢ် လၢကလံၤဖဲလဲၣ် န့ၣ်ကဖီညါနၤ ပှၤပျုၢ် လၢကလံၤဖဲလဲၣ် ไม่อาบน้ำแล้วเหรอ ไม่ดับเครื่องเหรอ ဃုတံၢ်နီၤ, ယဲနကွၢ်ယဲ, အပျံၤဃါပၢ်ကျၢၤညါနီၤ. အန့ၣ်အဆၢခးယၤန့ၣ်, လၢခၢၣ်န့ၣ်, เอาไว้มาดู เครื่องต้องยกลง ต้องไล่น้ำอะไรออกหมดเลย ခၢၣ်န့ၣ်, โอ้ย สตาร์ทไม่ได้ตอนเนี้ย กล้าสตาร์ทที่ไหนล่ะ ต้องไถน้ำมันเครื่อง เซลล์ไปแล้ว နကွၢ်နၢ်ကူနၢ်ကၤဝဲ ပလဲၤယူၤတံၢ်ဒီးချံဘ့ၣ်ယဲၢ်ပာ်က့ဒီး, ပလဲၤယူၤတံၢ်လီၤ, ဒီး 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 ဒီး, ไอ้นี่ก็เดา ပှၤပျုၢ်ဒူၣ်အံၤ, ဟါ, ဒီး ဒီး ဒီး, ဟါ, ของปลอมอะไรเนี่ย น้ำเต็มเลย ของปลอม ချံတဘ့ၣ်, น้ำเข้ามาหมดแล้วพี่ อาจารย์เล็กจะเกะโลเคที่ไหน เดี๋ยวผมจะเอาไปตากแดดดู เอาไปตากแดดดูใช้ได้หรือเปล่า แล้วจอดกี่จอดนะไปจีนะ กี่จอดแล้ว เมื่อกี้ตากแดดดู ตากแดดดู ဘၣ်ဘီၣ်လီၤလီၤ ဝဲဒီးလံာ်မိၢ်သ့ၣ်မနၤကနၣ် ဘၣ်ဘီၣ်လီၤ, မ့ၢ်ကန့ၢ်ဒံးဘၣ်, န့ၢ်နီၤ, ကစၢ်ဝဲနီၤ ခဲကနီၤ ပက့ၤကၠီနီၤ, မ့ၢ်ကန့ၢ်နီၤ, လံာ်မိၢ်တန့ၢ်ဘၣ် လံာ်မိၢ်တန့ၢ်ဘၣ်ဒီး ครับ ขอบคุณครับ เราเพิ่งลอยเมื่อตอนเย็นเหรอ มันมาแป๊บเดียว ลมมาแรงว่ะ อุ้ย ทำไมเรือเหล็กจอดอยู่นู่น ทำไมมันไม่จอดอยู่ที่นั่น มันลอยมาถึงนี่เลย แสดง ไม่ เหล็กนะ เออ เหล็กนะ เออ จอดลง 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 อ่ะ ကတီၢ်ကလီကရီ လဲ တဝံၤတယၤ တဝံၤတယၤ เอาอันนั้นตู้นั้นน้ำเข้าด้วยนะ ติดแน่ๆ นี่หว่า အဝဲထံဆီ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 မး လီၤတဲာ်ဘျုး